နံၤလၢအဂ့ၤ, တၢ်တနံၤညါန့ၣ် ပဟဲလီၤဟါနီၤလၢနီၢ်မုၢ်လီၢ်, ဟဲလီၤလၢလ့ထံမူလ့နီၤ, ဟဲလီၤရူ ဟဲလီၤစံကစီၣ် ပစးပှၤက့ ဟဲလီၤစံကစီၣ်ဒီးကွၢ်နီၢ်မုၢ်လီၢ်တထံၣ်နီၤ, အကၠီတကၠီလၢတၢ်ချံရၣ်နီၤ တၢ်ချံ, တၢ်ချံတ့လၢ်, စံညါ, ပကိးဒ်လဲၣ်, စံညါနီၤ, ကိးငံငံငံန့ၣ်, စ့, စ့ကိးငံ, ငါစ့ဖးဒိၣ်ထုးလီၤတီၢ်ဒုးဒုး, ဝါ, စ့ကျဲဒိၣ်နီၤ, လၢလ့ကပၤ ဒဲလၢကွၢ်, လီၤစံကစီၣ်လီၤဒီး, တၢ်ညါန့ၣ်, တန့ၣ်ပျၢ်မဲာ်ပျၢ်နါနီၤ က့ဟံၣ်န့ၣ်ဒုး, ဟးလီၤဒံးလီၤနီၤ, ပျၢ်မဲာ်တမုာ်ဘၣ်နီၤ လဲၤ, ဝါ, တလဲၤလီၤရူရူလီၤ, တဲဒ်လဲၣ်, နီၢ်မုၢ်န့ၣ် ပမ့ၢ်ဘဲန့ၣ် ကဘၣ်မ့ၢ်ဝဲဒၣ် ဒ်သိးနီၤ, တၢ ခံ သၢ, တၢ်န့ၣ်ပှၤစဲးဆူကွၢ် ရီရီရီ, ဒီပုၢ်ဝဲၢ် တၢ်ချံတ့လၢ်နီၤ ပကဒုးကနၣ်နီၤ လၢဆၣ်ဖိကီၢ်ဖိကီၢ်ခီန့ၣ်, တၢ်ဆဲးန့ၣ် ธรรมชาติနီၤအံၤ, လၢ မုၢ်တမုၢ်ဒုးတခါဒုး, မုၢ်ဒၣ်တမီၢ်န့ၣ်, တမုၢ်ဧါ, မုၢ် ချံတ့လၢ်, ဟဲဘဲနၤလၢနီၢ်မုၢ်, တမုၢ်န့ၣ်ဒဲတဂၤတၢ်တီၤလီၤ, တၢ်န့ၣ်, นี่ยอด หนึ่งยอดสองใบเนาะ, နဘၣ်ဒဲအကၠီတဘိဘၣ်လၢ်ဒီးခံဘ့ၣ်န့ၣ်, ဒၣ်, ဒ်နီၤ, ဒ်နီၤ, နဂၤဆါမ့ၢ်အီၤ, မ့ၢ်လၢအံၤ, ဒဲမနီၤ ဒဲမနီၤနီၤ, တမီၤစးလၢမ့ၢ်လံန့ၣ်, တမီၤစးလၢမ့ၢ်, ဒဲအီၤ, ဒဲစ့ဧါ, လိၣ်န့ၣ်ဒဲဆီန့ၣ်ဒုး ဒီနံၤညါတၢ်တန့ၢ်နၤနီတမံၤဘၣ်, ဒဲစ့ကါ, န့ၣ် ကွံာ်လီၤလၢန့ၣ်န့ၣ် ကွံာ်လီၤတၢ်ခိၣ်ဒီန့ၣ်န့ၣ် အိၣ်ဟိ နဒဲတၢ်ခါန့ၣ်ဒုး, ဘဲအီၤဒ်န့ၣ်, မ့ၢ်ဆါဒဲကီၢ်ချ့ဆံးခဲန့ၣ် နဒဲတဘ့ၣ်ဘၣ်န့ၣ်, တၢ်ခဲအံၤနမၤစးဒ်န့ၣ် မ့ၢ်ဒဲ, အမ့ၢ်ဖးရါခီနီၤ နဒဲတနံၤန့ၣ်ဒီးမ့ၢ်ကီး, န့ၣ်, အကၠီဂ့ၤကျါဒီး မ့ၢ်ကၠီတဲလၢညါတၢ်ကိၢ်ခါန့ၣ် အကၠီလၢပီၢ်ဝဲနီၤ မ့ၢ်ကၠီတဲဝဲ, အကဲနီၢ်မုၢ်လၢအကွံာ်မး, အကွံာ်တဲတဲတၢ်လၢညါနီၤ, สวยมากเนาะ ဖးဒိၣ်ဘ့ၣ်, လၢ သနူခးဂၤတၢ်မၤအီၣ်နီၤ သးလၢမ့ၢ်လၢ်လၢ်လၢ်, ပလီၢ်ဖိမုၣ်ခံဂၤအိၣ်ဖဲအီၤလၢသးလၢပှၢ်, အဖိစဒါဒ်တၢ်မၤအီၣ်သးလၢမ့ၢ်, တၢ်ခဲကနီၤလၢညါနီၤ, ယၤလၢစ့ၢ်ကီးနီၤ ဖီၣ်ခွါတဂၤ, ဟဲထီၣ်တၢ်ခဲနီၤ စ့ၢ်ကီးန့ၣ် ယၤယဃ့ ခီဃ့အတၢ်ဆၣ်, အဝဲထီၣ်လၢစ့ၢ်ခံဖးထီဂၤန့ၣ်နီၤ အလီၤကၢနီၤ တခါန့ၣ် ပဖိစၢ်ဒ်မး လီၤကၢနီၤဖဲန့ၣ် ထီၣ်ဝဲမးန့ၣ်ဒုး, ပယီၤထီၣ်လၢစးပကဲထီၣ်လၢန့ၣ်နီၤ ဒီပုၢ်ဝဲၢ်တခါန့ၣ်, အလီၤစးစ့ၢ်စ့ၢ်ကနီၤ စ့ၢ်ထူအံၤ စးပစူၢ်ထူယီၤအံၤ, ယဟဲလၢစ့ၢ်ကီး စ့ၢ်ကီးလီၤကၢ, စီၤခဲန့ၣ် စးပှဲၤထါမး စးပှဲၤထါထူခံလူ မ့ၢ်ယၤဒီးတမံၤဒံးဘၣ်နီၤ ဒီပုၢ်ဝဲၢ် အိၣ်ဟူ, เต็มต้นเลย, ပှဲၤထါယဲအံၤ စးပစူၢ်ယဲဒီပုၢ်ဝဲၢ်အံၤ, အစးပှဲၤထါမ့ၢ်ယၤဒီး, အစးဆံးက့ၤငဲဒ်အံၤ, လူဂ့ၤဂ့ၤယဲအံၤ, လူအံၤ, စးပစူၢ်ယီၤအံၤ, အံၤခီတလၢမိၢ်ဘၣ်အီၤခီန့ၣ်, နီၢ်က့ၤကဲလီၤဝဲအံၤ, လူအထူခံန့ၣ်ရၤတရၤဒုး, ယဲအံၤ ဒီပုၢ်ဝဲၢ်, စ စီၤပတုာ်နီၤ, တၢ်ဆါလၢကစၢၢ်ခိၣ်နီၤ, အဂံၢ်အဆံၣ်, စဲးအံၤလံ. ပကလဲၤလီၤဒဲးဒ်လီၢ်ခီနီၤ, ဘၣ်ဆၣ်ဖဲကွၢ်ဒီးတၢ်အိၣ်အစးဖဲမ့ၢ် အကဲထီၣ်တခါလၢအမုာ်နီၤ, နကွၢ်, ပနဟဲဖဲန့ၣ်ဒုး ထိၣ်ဖိစူၣ်ဖိကီၢ်စဲကီၢ်, လၢကနၣ်မုာ်မုာ်န့ၣ်မုာ် လဲၤလီၤလံ, အိ လီၤဃံၤမးလီၤန့ၣ်. အကၠီဃ့ကျဲ, မုၢ်ယီၢ်စီၤဘဲန့ၣ်, မုၢ်ယီၢ်စီၤဘဲ, န့ၣ်ကွၢ်, လၢအဂ့ၤဂ့ၤဒီး, สวยมาก, အဂ့ၢ်ဂၤနီၤ ကၠီဃ့, အတဲနုၢ်ယီၢ်စီၤဘဲ, အန့ၣ်ဘဲအစၢ, လွံၢ်, အလၢလွံၢ်ဘ့ၣ်တဘ့ၣ်န့ၣ် ဂ့ၤလဲၣ်, ပဒဲအီၤတစ့ၢ်ဧါ. တၢ်လီၢ်တၢ်ကျဲလၢဆူ, ဆူ, နီၢ်မုၢ်, ကဲနီၢ်မုၢ်နီၤ, နီၢ်မုၢ်န့ၣ် တၢ်ခဲပညီလၢပအၢလၢဟံၣ်လဲၤပူၤန့ၣ် တၢ်အိၣ်ဂၤက့ၤဂၤက့ၤဂၤက့ၤ, ပဘၣ်ထုးလီၤစၢ်စုဆဲမး တၢ်ဘျံးလိၤ ပျၢ်တိၢ်ကၠီဖဲအိၣ်က့ၤ မ့ၢ်အံၤခါကဲကၠီဖဲ, ကၠီဖဲပှဲၤထါ, ဝံ, အစၢ်အိၣ်ဒီး, ယကွၢ်နီၢ်မုၢ်န့ၣ်ခါအံၤ ကၠီဂ့ၤတဂ့ၤ, สวยมาก, ဝဲယဲကၠီကၠီ, ဝဲကျါနီၤ, ใช่ไหม, ကၠီနီၤဂ့ၤဂ့ၤ. ဟဲဒဲးနီၢ်မုၢ်အံၤ လၢနီၢ်မုၢ်ထုးဂ့ၤမး, ကၠီပှဲၤထါ အကဲစီၤပၤညီအခိၣ်ဝဲန့ၣ်မး, ယကၠီထီၣ်က့ၤန့ၣ်, အိၣ်ထဲကၠီနီၤ နဝဲကၠီ ယဂၤဆီနီၢ်မုၢ်စ့, ဆီဝဲချ့နီၤ, ဆီဝဲပတဆီဘၣ်နီတဘျီ, နနဟံၣ်တအိၣ်ဧါ, တအိၣ်ဘၣ်, နဟံၣ်တအိၣ်ဧါ, တအိၣ်ဘၣ်, ဒ်န့ၣ်နီၤ, Okay, ခါပဟဲဃီၤဒီးပထံၣ်ဒီးဒီး စိဟီၣ်ပူၤတခါနီၤ, လၢစိဟီၣ်ပူၤစ့ၢ်ပှဲၤဒဲး, တၢ်လီၢ်တၢ် ธรรมชาติ မ့ၢ်နီၤမး တၢ်ဖိဃံဖိဃာ်အိၣ်ဒံးကီၢ်ကး အကိးန့ၣ်နီၤ ထိၣ်ဃီ, Okay, ခဲအံၤပဟဲတုၤဖုလဲၣ်, လၢပျဲစးထံလံနီၤ, ဒီပုၢ်ဝဲၢ်ယဲအံၤ ဘှဲစၢ်ရၤရၤန့ၣ်, ပှၤဒိးနၤနီၤအံၤ, အမ့ၢ်မံၤလၢဆၢလၢ, စၢ်ဘူၣ်တံၢ်လံနီၤ. อร่อยมาก ပှဲၤစၢ်အံၤ, ခဲအံၤ ကၠိလၢပျဲစးထံနီၤ, နတၢ်အိၣ်လၢထံမူလဲဒီး, ထံမူလဲန့ၣ် ဘၣ်ညီတဘၣ်ဟဲလီၤကွၢ်ဝဲမး, ကဟဲတၢ်နံၤ ကဟဲလီၤလၢနီၢ်မုၢ်လီၢ်ဝံၤ ကဟဲလီၤကွၢ်လီၤလၢပျဲစးထံနီၤ, ဘှဲစၢ်ပှဲၤထါ, နတၢ်အိၣ်ထံမူလဲလဲၣ်, ဟဲလီၤဒဲးအီၤစ့နီၤ, ဘၣ်ဂၤဂၤတသ့ၣ်ညါဝဲမး, ဘှဲထူအံၤစၢ်ပှဲၤထါဟဲဒဲးအီၤကီးနီၤ. တၢ်ကိၢ်စဲးအီၤ ပစီဝဲအီၤဝဲကွံာ်အီၤ, ဒဲးအီၤ, နတၢ်အိၣ်ထံမူလဲလဲၣ် ဟဲလီၤဒဲးအီၤဘှဲနီၤ, လၢပျဲစးထံ ထံဆံန့ၣ်, နီၢ်ဒီးဖျံချၢမ့ၢ်နီၢ်ကကွံာ်လီၤခဲ, ဒဲး, ကက့ၤဒဲးအီၤဆံးကဲနီၤ, လုၢ်အစၢ်ရၤရၤန့ၣ်န့ၣ်, ကွၢ်, ဘၣ်ဒ်တဂ့ၤဃီ, န့ၣ်ပှဲၤထါအီၤတဖျိးဖိတဖျိးဖိ, လုၢ်ယဲဒၣ်, ဒဲးအီၣ်တၢ်ခဲဒုး ထံဆံ, ဒီး, ယထူၣ်ဒိၣ်တဒိၣ်န့ၣ် ဒိၣ်မး စၢ်ပှဲၤထါဒီထူၣ်ညါအံၤ, ပဟဲအံၤ စနူချါ တၢ်မုာ်ဆူၣ်မုာ်စးဒိၣ်မးလီၤ, ဟဲလီၤဒဲးအီၤနီၤ တချုးဒံးလၢကမံၤအုၣ်စံန့ၣ် ဘၣ်စံးအဒၣ်နီၤ, ထူၣ်ဒိၣ်လၢလဲၣ်န့ၣ် အစၢ်ရၤတရၤဒုး ဒဲးမနီၤ, ပကဒဲးအီၤတစဲးဖိနီၤ, ပကက့ၤအီၣ်ဒီးဖျံကျၢၤမ့ၢ်နီၤ တဝံၤလီၤ, စကဒဲးအီၤစဲးကဲနီၤ, ကဒွဲၣ်ဂီၤနၤဘူးဆံးကဲ စးအုၣ်ပညီတနၢ်ယၤဘၣ်, ပစးထံဂၤလၢညါအဝဲနံၤ ကဟဲလီၤကွၢ်ဒီး တစၢ်အီၤ မ့ၢ်တၢ်နံၤညါစၢ်ရဲၣ်ကျါအံၤ, အံၤနမ့ၢ်တနာ်ယၤဒုး နဟဲကွၢ်လၢၤကွၢ်အံၤ, ဂဲၤထါနီၢ်ကီၢ်လီၤအံၤ, အံၤ ရၤရၤရၤအံၤ, ပှၤတကွၢ်လီၤဝဲဆိကမိၣ်လၢတစးလီၤလီၤတၢ်နံၤညါ စးရၣ်ဘူၣ်စးရၣ်ပဲ, ဟဲဒဲးအီၤနီၤ, ဝဲနကွၢ်ယဲဒဲးနီၤ တကူၣ်ကျူယဲ, တကူၣ်ကျူန့ၣ်နီၤပှဲၤ, အကၢ်ထီၣ်မံလံနီၤ နမ့ၢ်တဟဲဒုးလီၤဆူလၢတၢ်ခဲ, အကၢ်ထီၣ်မံလံအီၤအံၤ ဒီပုၢ်ဝဲၢ်တခါ, လၢဒဲးအီၣ်တၢ်စၢ်ဝံၤန့ၣ်နီၤ က့ၤလီၤက့ၤလၢနီၢ်မုၢ်လီၢ်နီၤ, လၢယဖုအနီၢ်မုၢ်လီၢ်ဒီးဝဲ, က့ၤဒဲးဒီး, ထီၣ်လၢကပၤက့ၤတၢ်ကိးကိၢ်န့ၣ်, ညါက့ၤထီၣ်က့ၤဒီးလၢတၢ်ခဲတၢ်ခုတံၢ်လီၤ, ဆိကမိၣ်န့ၣ်, ဟဒဲးဃီနီၢ်မုၢ်န့ၣ်, နီၢ်မုၢ်နီၤ အဘူးစ့နၤ, အတဘူးဝဲ ယထံၣ်တၢ်ဖိဃၢ်ခဲဂဲၤကျါလီၤကတၢ်အီၣ်ဂၤန့ၣ်, တၢ်အီၣ်ထီဂၤ, အကဲစီၣ်နၤ, ဘျီဂ့ၤတဂ့ၤဒု OK နီၤ ပကစံးကွၢ်ဒီး ပှၤလၢအနူၣ်ထုးဝဲတဂၤမ့ၢ်ဘၣ် ทำไมเราต้องนวดเนาะ ทำไมครับ ဒ်သိးလၢ တၢ်ဝံတၢ်ဘဲ ကထီၣ်မး နတနူၣ်ဝဲ အိၣ်ဖဲအလၢ်ပူၤန့ၣ် နနူၣ်ဝဲ တၢ်နမူတၢ်ကံလၢန့ၣ်ထီၣ် ဒ်သိး รสชาติ သ့ၣ်တဖၣ်န့ၣ်မး လၢ ဘၣ်ဆိၣ်ဒီးဆၢကတီၢ် ကဲတခီနီၤလံ မ့ၢ် မၤဝဲဒၣ်စးလံဆၢမး ဂီၤလၢဂ့ၤ, ဒီးဟါလီၤခီဖဲဒ်ဒူဝဲဝံၤမး, ဘူးတံၢ်ဝဲသ့ၣ်လီၤ တၢ်ဒိးဒ်ဆၢမးတဖၣ်, ဒူဘူးအီၤဒ်ဆၢနၤ တနၤနီၤ, တနၤ, ဒီးနကဃဲၤလီၤလီၤနီၤ. အိၣ်ထဲအီၤအံၤ, ပူၤလိာ်ကိး, ဝါ, ဟီၣ်မး, บรรยากาศดีมาก တဘျီဒီးလိာ်ဃ့ကီးနီၤ, ဃ့လီၤတဘျီဒီးခါတခါက့ၤဒီးထံၣ်လိာ်ဃ့ကီးလီၤ, နိမူနိမူနိမူဒီးတဘၣ်န့ၣ်, လိာ်ဃ့ဝဲဘျီအီစ့နီၤ, လိာ်ဃ့ဝဲမၤခွဲးဒီးန့ၣ်နီၤ, ခွဲးနိမူဝဲဒီးအီစ့ ခဲ, ဂီၤနီၢ်ခုၣ်နီၤ, ကဲပကလိာ်ဃ့ကီး, မုၢ်ဆဲးလီၤလၢန့ၣ်န့ၣ် ကီလၢဂ့ၤ, ကီလၢဂ့ၤ. ခဲပကလိာ်ဃ့က့ၤပနီၢ်မုၣ်ခါအံၤနီၤ. OK, ဃ့လံ, ဃ့စံးခဲလံနီၤ ကဘၣ်နီၤ, ပဘၣ်ဒုးက့ၤဒီးလၢအဒၢးပူၤနီၤ. ဒီပုၢ်ဝဲၢ်မံၤဒဲး, လူကိၢ်, หอมมาก OK ပကဲချီၣ်ဒီးနီၤ, ကဲလီၤလၢထံချီၣ်ဒၢးပူၤ, ကဲ လၢထံဘီ, ဝါ, အထံဝဲဒၣ်ယထံဘီ, ကဲ, ဘၣ်လံ, ကီဒီး ကအီၣ်လံနီၤ ပလဲၤဒဲးတုၤလၢပချီၣ်အီၣ်ကထံ, ဝါ. အနမူ ကဲစနီမုၢ်စံး, အနမူ, မ့ၢ်စီပှဲၤဒဲးန့ၣ်နီၤ, ဆါခံဝဲကီဆါခံဝဲ, မ့ၢ်မ့ၢ်စိစိတၢ်န့ၣ် အနၢဒံးဘၣ်ဒ်သိး, လၢစီပှဲၤဒဲးတဂၤန့ၣ်, ဝံၤဝံၤ နမူ ပတဲ stop ပှဲၤဒဲးဒ်ဒ် อร่อยมาก စဒၣ်ကွၢ်တၢ်တအိၣ်ဆံးမစၢ် ဆါန့ၣ် ဆါဒီးထံမူလဲၤ လဲၤဒဲးလီၤခီ အိၣ်ဒဲးလီၤခီအံၤမဲာ် အိၣ်ဒီးတၢ်တဂၤ နီၢ်တဂၤ မၤစၢၤလီၤ နမူမး နမၤစၢၤ နမူနမူ OK အီၣ်ဝံၤလံနီၤ အက အဒီဒၢခီန့ၣ်ဖျဲး က promote အကဲ အကဲ ဆါနီၤ ကဲနီၢ်မုၢ်လၢထံမူလဲၤအတၢ်ဒီးဝဲနီၤ ကညီမ့ၢ်လိၣ်ဘၣ်န့ၣ်န့ၣ်ဒုး တဲစ့နီၤ ဟဲပှ့ၤလၢထံမူလဲၤစ့နီၤ OK အံၤနီၤ ပှၤလၢလိၣ်ဘၣ်ဝဲန့ၣ် order စ့နီၤ ကဲဆါ အကဲနီၢ်မုၢ်စံလၢပမၤဒၣ်ဝဲနီၤ ပမၤဒၣ်ဝဲ ပဒဲဒၣ်ဝဲ မၤဒၣ်ဝဲ ကီၢ်မုၢ်တီၢ်ဖးနီၤ မၤဒၣ်ဝဲခဲလၢာ်နီၤနီၤအံၤ ထံမူလဲၤနီၤ ထံမူလဲၤထံနီၤ အီ စပနီၣ်မူခီန့ၣ် အထၢၣ်ဖးဒိၣ်ခဲန့ၣ် တပီၢ်စဲးဆံခါန့ၣ် 70 နီၤ မ့ၢ်ခါန့ၣ် တပီၢ်စဲးဆံ မ့ၢ်ခါန့ၣ် 70 နီၤ ထၢၣ်ဆံကဲး ဆါထံမူလဲၤ မၤယွၤရှဲဂဲၤ bye bye.